တၢ်ဘျုးဒိၣ်မးလီၤ. တဟါညါအံၤ ယစံးဘျုးကစၢ်ယွၤအဘျုးဖးဒိၣ်မး လၢယဒိးန့ၢ်ဘၣ်တၢ်ခွဲးတၢ်ယာ် လၢယကဟဲရ့လိာ်မုာ်လိာ်သကိးသးဒီး ဆီၣ်ထွဲသီတၢ်အိၣ်ဖှိၣ်ဒံးအဃိဒီး ယစံးဘျုးက့ၤယွၤအဘျုးဖးဒိၣ်မး, တကးဒံးဘၣ်ယဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢယကဘၣ်ဟံးန့ၢ် တၢ်ဆၢကတီၢ်လၢတၢ်ကစီၣ်အဂီၢ်ဒံးအဃိဒီး ယစံးဘျုးက့ၤယွၤအဘျုးဖးဒိၣ်မးန့ၣ်လီၤ. ဖဲမကၢၣ်ပပုၢ်ဒ့မုၣ်ပၢၢ်လၢၢ်ဆ့ၣ်နီၤ ဖးဖျါထီၣ်လံာ်စီဆှံ လၢမ့ၢ် 2 ပ့းတရူးအဆၢဒိၣ် 3 အဆၢဖိ 18 န့ၣ် မ့ၢ်ဝဲဒၣ်တၢ်ဒိၣ်ထီၣ်န့ၣ်လီၤ. ဒီးပမ့ၢ်ကွၢ်က့ၤမ့ၢ်နီၤ ပဝဲပှၤခရံာ်ဖိသ့ၣ်တဖၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအဒိၣ်တုာ်ခိၣ်ပှဲၤ လၢနီၢ်ခိပဒိၣ်ထီၣ်အသိး လၢသူၣ်လၢသးစ့ၢ်ကီး ပကဘၣ်ဒိၣ်ထီၣ်စ့ၢ်ကီးန့ၣ်လီၤ. အဃိသတးဒီးတၢ်ဂ့ၢ်လၢပကဟံးန့ၢ်မၤလိန့ၣ် မ့ၢ်ဝဲဒၣ် တၢ်ဒိၣ်တုာ်ခိၣ်ပှဲၤလၢခရံာ်အပူၤ, တၢ်ဒိၣ်တုာ်ခိၣ်ပှဲၤလၢခရံာ်အပူၤ. ပမ့ၢ်ကွၢ်က့ၤ ပခိၣ်ပဃၢၤ သ့ၣ်ဒိၣ်ဝၣ်ထီသ့ၣ်တဖၣ် အဝဲသ့ၣ် ဘၣ်လဲၤခီဖျိ တၢ်အါမး တၢ်ကိၢ်ဘၣ်အီၤ, ကလံၤဘၣ်အီၤ, ကလံၤမုၢ်ဆူၣ်, သနာ်က့ဒီး သ့ၣ်ဝဲန့ၣ်န့ၣ်န့ၣ် ပထံၣ်ဘၣ်လၢအဝဲသ့ၣ်အဂံၢ်န့ၣ် သူၣ်လီၤအသးယိာ်, အဃိသတးန့ၣ်ဒီး အဝဲသ့ၣ်ဟ့ၣ်ထီၣ်ဝဲဒၣ် အဖီအသၣ်ဂ့ၤဒိၣ်မးန့ၣ်လီၤ. မ့ၢ်လၢအဝဲသ့ၣ်တဖၣ်န့ၣ်ဒိးန့ၢ်ဘၣ်စ့ၢ်ကီး ချါသိ လၢအမ့ၢ်မ့ၣ်အီစၢ် လၢအမ့ၢ်ဟီၣ်ခိၣ်ညၣ်ထံးလၢအဂ့ၤ, ဒီးဒိးန့ၢ်ဘၣ်ဝဲဒၣ်တၢ်ကိၢ်တၢ်စူၤအထံအဃိန့ၣ် အဝဲသ့ၣ်န့ၣ်ဒိၣ်ထီၣ်ဘၣ်ဝဲဒၣ်တဆီဘၣ်တဆီ, တုၤလၢဒိၣ်တုာ်ဝဲဒၣ် ဒီးဟ့ၣ်ထီၣ်အဖီအသၣ်သ့ၣ်တဖၣ်န့ၣ်လီၤ. ဒ်န့ၣ်အသိးပဝဲပှၤခရံာ်ဖိသ့ၣ်တဖၣ်စ့ၢ်ကီးန့ၣ် ပလိၣ်ဘၣ်ချါသိ လၢအဂ့ၤစ့ၢ်ကီးလၢ ပတၢ်အိၣ်မူပူၤ ပကဒိၣ်တုာ်ခိၣ်ပှဲၤအဂီၢ်စ့ၢ်ကီးန့ၣ်လီၤ. တၢ်ကတိၤတဲဝဲဒၣ်လၢတၢ်ဒိၣ်တုာ်ခိၣ်ပှဲၤန့ၣ် ပမ့ၢ်ကွၢ်ပှၤတဂၤလၢအဝဲတၢ်ဒိၣ်တုာ်ခိၣ်ပှဲၤန့ၣ် မ့ၢ်ပှၤလၢအအိၣ်ဒီးအခုကညီၤ, ပှၤတဂၤ အဝဲဒိၣ်တုာ်ခိၣ်ပှဲၤဧါ တဒိၣ်တုာ်ခိၣ်ပှဲၤဧါန့ၣ် ပကွၢ်န့ၢ်ဖျါလၢအဝဲအိၣ်ဒီးအခုကညီၤ ဒီးအိၣ်ဒီးအသကဲးဂံၢ်ပဝးဝါ ဒီးဘၣ်တၢ်နာ်န့ၢ်အီၤလၢလၢပှဲၤပှဲၤန့ၣ်လီၤ. တဘျီဘျီန့ၣ် ပဆိကမိၣ် ပှၤဒိၣ်တုာ်ခိၣ်ပှဲၤဒ်န့ၣ် ကမ့ၢ်ပှၤလၢအဖျိလံာ်စီဆှံကၠိ, ပှၤလၢအမၤယွၤအတၢ်မၤ, မ့တမ့ၢ်န့ၣ်န့ၣ် ပှၤကဲသဝီခိၣ်တဖၣ်, မ့တမ့ၢ်န့ၣ် ပှၤမၤပဒိၣ်ပပှၢ်အတၢ်ဖံးတၢ်မၤသ့ၣ်တဖၣ်န့ၣ် ပဆိကမိၣ်လၢအဝဲသ့ၣ်တဖၣ်န့ၣ် မ့ၢ်ပှၤလၢအဒိၣ်တုာ်ခိၣ်ပှဲၤလီၤ. ဘၣ်ဆၣ်ပဝဲပှၤခရံာ်ဖိကိးဂၤဒဲးန့ၣ် ပကြၢးမ့ၢ်ပှၤလၢအဒိၣ်တုာ်ခိၣ်ပှဲၤ လၢသူၣ်လၢသးန့ၣ်လီၤ. တၢ်ဒိၣ်တုာ်ခိၣ်ပှဲၤအခီပညီ လၢအဝဲတၢ်ဟံးဃာ်ယွၤဂ့ၢ်ပီညါန့ၣ် မ့ၢ်ဝဲဒၣ်လၢ ပကဘၣ်မ့ၢ်ပှၤလၢအနာ်ယွၤ လၢအမ့ၢ်ပၢ်ကစၢ် ဖိခွါကစၢ် သးစီဆှံကစၢ် ယွၤသၢဂၤတဂၤဃီ, ဒီးလံာ်စီဆှံလၢအမ့ၢ်ယွၤအကလုၢ်ကထါန့ၣ်လီၤ. တၢ်အိၣ်မူန့ၣ်ကဘၣ်မ့ၢ်တီလိၤစီဆှံ, ဒီးပှၤဒိးန့ၢ်သူၣ်သီသးသီတဂၤ, ကဘၣ်အိၣ်မူဒ်အန့ၣ် ပှၤလၢအဒိးန့ၢ်ဘၣ်သူၣ်သီသးသီအသိး, ဒီးတမ့ၢ်ဒ်ပအိၣ်မူဒ်ပှၤတစူၢ်တနာ်တဂၤအသိးန့ၣ်ဘၣ်လီၤ. သရၣ် Stott စံးဝဲဒၣ်လၢ နကဲထီၣ်ခရံာ်ဖိတဂၤလၢတၢ်ဆၢကတီၢ်ဖုၣ်ကိာ်န့ၣ်သ့, ဘၣ်ဆၣ်နာ်က့န့ၣ်န့ၣ် နကဲထီၣ်ခရံာ်ဖိလၢဒိၣ်တုာ်ခိၣ်ပှဲၤတဖျၢၣ်မဲာ်အတီၢ်ပူၤန့ၣ်တသ့ဘၣ်. ဒ်သိးပဝဲပှၤခရံာ်ဖိလၢအဒိၣ်တုာ်ခိၣ်ပှဲၤအဂီၢ်န့ၣ် ပကဘၣ်အိၣ်ဒီးတၢ်မနုၤသ့ၣ်တဖၣ်လဲၣ်. စီၤပီလူးအဝဲအနီၢ်ကစၢ်ဒၣ်ဝဲ တသးမံလီၤက့ၤအသးဘၣ်, ဒီးဂုာ်ကျဲးစၢးဝဲဒၣ်ထီဘိ လၢအဝဲကတုၤဃီၤဆူတၢ်လၢတၢ်ပှဲၤခီဖျိလၢတၢ်ဒိၣ်တုာ်ခိၣ်ပှဲၤန့ၣ်လီၤ. တၢ်ကတိၤလၢစီၤပီလူးစံးဝဲဒၣ်, ပဝဲခရံာ်ဖိတဖၣ်န့ၣ် ပအၢၣ်လီၤကိးဂၤ, ဒီးပကျဲးစၢးဒ်လၢတၢ်ဒိၣ်တုာ်ခိၣ်ပှဲၤလၢခရံာ်အပူၤန့ၣ်လီၤ. အဃိသတးဒီးတၢ်မၤလိတၢတဘီလၢပကဟံးန့ၢ်မၤလိန့ၣ်မ့ၢ်ဝဲဒၣ် တၢ်ဒိကနၣ်ယွၤအကလုၢ်ကထါ ဒ်သိးပကဒိၣ်တုာ်ခိၣ်ပှဲၤလၢသူၣ်လၢသးအဂီၢ်န့ၣ် တၢတဘီန့ၣ် တၢ်ဒိကနၣ်ယွၤအကလုၢ်ကထါလီၤ. ယံးရမံယၤ အဝဲကစၢ်ယွၤကိးထီၣ်အီၤ လၢအကမၤယွၤအတၢ်မၤအခါန့ၣ် စံးဝဲဒၣ်, ယမ့ၢ်ဒၣ်ဖိသၣ်ဒံးလီၤ. ယကတိၤတၢ်တသ့ဘၣ်. ဘၣ်ဆၣ်ကစၢ်ယွၤတဲအီၤပျံၤတၢ်တဂ့ၤ, ယကအိၣ်ဒီးနၤလီၤ. မုၢ်မဆါတနံၤညါအံၤ ကစၢ်ယွၤလိၣ်ဘၣ်ပှၤ, ဒီးပကဘၣ်ဟံးန့ၢ်တၢ်ဂံၢ်တၢ်ဘါ လၢယံးရမံယၤ အဝဲကစၢ်ယွၤကိးထီၣ်အီၤ ဒီးကစၢ်ယွၤဟ့ၣ်ဂံၢ်ဟ့ၣ်ဘါအီၤအသိးန့ၣ် ပဝဲနၤယၤသ့ၣ်တဖၣ်စ့ၢ်ကီး ပကဘၣ်မ့ၢ်ပှၤသ့ၣ်တဖၣ်လၢအကွၢ်ထီၣ်တၢ်ဆူကစၢ်ယွၤအအိၣ်, ဒီးပကဘၣ်ဒိကနၣ်အကလုၢ်န့ၣ်လီၤ. ပမ့ၢ်ကွၢ်က့ၤဝံယိၤနၤ အဝဲန့ၣ်ကစၢ်ယွၤမၢအဝဲဒၣ်လဲၤဆူဝ့ၢ်နံၤနဝ့, ဒ်သိးဒီးအကပီၤယၢ်လီၤက့ၤ နံၤနဝ့ဖိသ့ၣ်တဖၣ်န့ၣ် ကပီၤယၢ်လီၤက့ၤအသး, ဘၣ်ဆၣ်နာ်က့န့ၣ် စီၤယိၤနၤန့ၣ် အဝဲဃံးပူၤဖျဲးအသး, တဒိကနၣ်ကစၢ်ယွၤအကလုၢ်ဘၣ်. အဃိသတးန့ၣ် လၢခံန့ၣ် ဘၣ်တၢ်တ့ၢ်လီၤကွံာ်အီၤ လၢထံကျါ, ဒီးညၣ်ဖးဒိၣ်ယူၢ်လီၤကွံာ်အီၤန့ၣ်လီၤ. 2 ၡမူၤအ့လးအဆၢဒိၣ် 22 အဆၢဖိ 15 န့ၣ် တဲဝဲဒၣ်, ဒိကနၣ်တၢ်န့ၣ်ဂ့ၤန့ၢ်လုၢ်တၢ် ဒီးစူၢ်တၢ်န့ၣ်ဂ့ၤန့ၢ်သိဖးအသိတက့ၢ်လီၤ. ဒ်န့ၣ်အသိးလီၤ. လံာ်မးသဲအဆၢဒိၣ် 7, မးသဲအဆၢဒိၣ် 7 အဆၢဖိ 24 စ့ၢ်ကီးန့ၣ်န့ၣ် စံးဘၣ်ပှၤလီၤ. မၤသးဒ်န့ၣ်ဒီး ပှၤလၢအနၢ်ဟူယကလုၢ်ယကထါဒီး တိၢ်န့ၢ်ဝဲကိးဂၤဒဲးန့ၣ် ယကဒိလီၤအီၤလၢပှၤကူၣ်ဘၣ်ကူၣ်သ့လၢအသူၣ်ဟံၣ်လၢလၢၢ်ခိၣ်တဂၤလီၤ. ဒီးတၢ်ဟဲဆူ ဒီးထံလုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးဘၣ်ဝဲလၢဟံၣ်တဖျၢၣ်န့ၣ်လီၤ. ဒီးတလီၤပှီၢ်ဘၣ်ဝဲဘၣ်. အဂ့ၢ်ဒ်အံၤ, အခီၣ်ထံးသူၣ်အသးလၢလၢၢ်ခိၣ်အဂံၢ်န့ၣ်လီၤ. ပထံၣ်ဘၣ်လၢ ပှၤလၢအဒိကနၣ်ကစၢ်ယွၤအကလုၢ်ကထါန့ၣ် ကဘၣ်တၢ်ဒိလီၤအီၤလၢပှၤလၢအသူၣ်ဟံၣ်လၢလၢၢ်ခိၣ်လီၤ. တဘျီန့ၣ် မိၢ်အိၣ်ဒၣ်တဂၤ, ဒီးအဖိခွါဖိခံဂၤန့ၣ်န့ၣ် အဝဲမ့ၢ်ဖိသၣ်ဖိခံဂၤလၢအဂဲၤဆူၣ်ဒိၣ်မး, ဒီးအမိၢ်န့ၣ်အတၢ်တဲအီၤ, ဖိခွါဧၢ, တဘၣ်ထီၣ်သ့ၣ်ခံတဂ့ၤနီၤ, နမ့ၢ်ထီၣ်သ့ၣ်ခံန့ၣ်နကလီၤတဲာ်. အဖိခွါန့ၣ် တိခိၣ်န့ၣ်ဒိကနၣ်အကလုၢ်ကစီဒီ, ဘၣ်ဆၣ်သနာ်က့ ဒ်ဖိသၣ်အန့ဆၢၣ်အသိး ယံာ်ထီၣ်ယံာ်ထီၣ်ဒီး အဝဲသ့ၣ် ဒ်ဖိသၣ်အန့ဆၢၣ်အသိးန့ၣ် ထီၣ်ဝဲဒၣ်သ့ၣ်ခံဒီး လီၤတဲာ်ကွံာ်ဝဲဒၣ်ဒီးဘၣ်ဒိဆါန့ၣ်လီၤ. ပမိၢ်ပပၢ်သ့ၣ်တဖၣ် မ့ၢ်တဲပှၤဖိဧၢ မၤတဂ့ၤန့ၣ် ပအဲၣ်ဒိးမၤအီၤ, မ့ၢ်တဲဒၣ်ဖိဧၢ မၤတက့ၢ်န့ၣ် ပတမၤအီၤဘၣ်. အဃိသတးဒီး တဘျီဘျီန့ၣ်န့ၣ် ပလီၤဂာ်ဒ်ဖိသၣ်အသိး ဒီး ပဝဲ ပတၢ်ဒိၣ်တုာ်ခိၣ်ပှဲၤဘၣ်နီၤ, လၢသူၣ်ဂ့ၢ်သးကျိၤတဖၣ် ခီဖျိလၢတၢ်ဒိကနၣ်ယွၤအကလုၢ်ကထါန့ၣ် ကဘၣ်အိၣ်ဝဲ ဒ်ပဒိကနၣ်ပမိၢ်ပပၢ်အကလုၢ်အသိးန့ၣ်န့ၣ် ပဘၣ်ဒိကနၣ်စ့ၢ်ကီး ကစၢ်ယွၤအကလုၢ်ကထါစ့ၢ်ကီးန့ၣ်လီၤ. ဒီးပှၤလၢအမၤလိတၢ်တဂၤန့ၣ် အဝဲန့ၣ်ကဘၣ်အိၣ်ဒီးတၢ်ဒိကနၣ်, မ့ၢ်အိၣ်ဒီးတၢ်ဒိကနၣ်န့ၣ် အဝဲအတၢ်အိၣ်မူန့ၣ် ကအိၣ်ဒီးတၢ်မၤနၢၤလီၤ. ပှၤလၢအတဒိကနၣ်တၢ် ဒီးအဝဲအိၣ်လၢတၢ်မၤလိမးဒီးအပူၤ မ့ၢ်တဒိကနၣ်တၢ် မ့ၢ်တဂုာ်ကျဲးစၢးဝဲန့ၣ် ကမ့ၢ်ပှၤတဂၤလၢအဆူတဂၤန့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ်န့ၣ် ဒိၣ်တုာ်ခိၣ်ပှဲၤလၢတၢ်ထုကဖၣ်, ပဝဲပပှၤခရံာ်ဖိသ့ၣ်တဖၣ်န့ၣ် ပတၢ်သးထီၣ်သးလီန့ၣ် မ့ၢ်ဒၣ်တၢ်ထုကဖၣ်လီၤ. ပတၢ်ထုကဖၣ်မ့ၢ်တအိၣ်ဒီးပှၤန့ၣ် ပကလီၤဂာ်ဒ်ပှၤသံတဂၤအသိးန့ၣ်လီၤ. ဒ်ပမ့ၢ်ပှၤခရံာ်ဖိအသိးန့ၣ် ပကဘၣ်ဃ့ဘါထုကဖၣ်တၢ်သပှၢ်ပှၢ်လီၤ. ရိမ့ၤအဆၢဒိၣ် 12 အဆၢဖိ 12 အကတၢၢ်ဖိ 10 န့ၣ်တဲဒၣ် လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. ပှၤခရံာ်ဖိလၢအတဘါထုကဖၣ်တၢ် တအိၣ်ဒီးတၢ်ထုကဖၣ်န့ၣ် မ့ၢ်ပှၤခရံာ်ဖိလၢအသံလီၤ. အဃိန့ၣ်ပှၤခရံာ်ဖိ ပဝဲနၤယၤသ့ၣ်တဖၣ် ပကဘၣ်အိၣ်ဒီးတၢ်ထုကဖၣ်သပှၢ်ပှၢ်လီၤ. ပှၤခရံာ်ဖိတဖၣ်အါတက့ၢ် အီၣ်တၢ်အီတၢ်လၢကျါပူၤန့ၣ် ကဘၣ်ဘါထုကဖၣ်န့ၣ် မဲာ်ဆှးဝဲဒၣ် ကစၢ်ယွၤလၢပဘါအီၤတဂၤအံၤန့ၣ်န့ၣ် တကြၢးလၢပမဲာ်ဆှးအီၤဘၣ်. တဘျီန့ၣ်ပှၤခရံာ်ဖိဘျဲးထံတဂၤဒီးဖှံထံတဂၤ ဖဲအဝဲသ့ၣ်ကအီၣ်တၢ်အခါန့ၣ် အတဂၤန့ၣ်စူးလီၤဝဲဒၣ်အခိၣ်ဒီးဘါယွၤအခါ အသကိးန့ၣ်တဂၤတဲဒၣ်, တံၤသကိးဧၢ, နဟူမီၤဧါ. ဖဲန့ၣ်န့ၣ် အသကိးတဂၤတဲအီၤ အန့ၣ်တမ့ၢ်ဒ်န့ၣ်ဘၣ်. ဒီးမ့မ့ၢ်အသကိးအန့ၣ်တဂၤန့ၣ်န့ၣ် အဝဲကွၢ်ထီၣ်ဝဲဒၣ် ဆူကစၢ်ယွၤအအိၣ်ဒီးဃ့ဘါထုကဖၣ်, မၤဃုာ်ဒီးအစု, ဒီးအသကိးတဂၤန့ၣ်တဲအီၤ, တၢ်ဘူးလါတအိၣ်ဘၣ်. ဒီးအဝဲသ့ၣ်ကတိၤနံၤသကိးတၢ်ဒ်န့ၣ်လီၤ. အဝဲအံၤန့ၣ်န့ၣ် တဘျီဘျီ ပတၢ်ထုကဖၣ်သ့ၣ်တဖၣ်မ့ၢ်န့ၣ် လီၤဂာ်ဒ်သိး ပဃ့ဝံၤတၢ်အမံၤလီၤ. ဒီးတဘျီဘျီပဃ့ဘါထုကဖၣ်တၢ်စ့ၢ်ကီးန့ၣ် တအိၣ်ဒီးတၢ်သူၣ်တီၢ်လီၤသးတူၢ်လီၤဘၣ်. ပဘါထုကဖၣ်လၢတၢ်သူၣ်ဒံဝံသးဒံဝီဒ်န့ၣ် အိၣ်စ့ၢ်ကီးန့ၣ်လီၤ. ဘၣ်ဆၣ်ကစၢ်ယွၤအကလုၢ်ကထါဒုန့ၣ် စံးဘၣ်ပှၤလၢ တၢ်ထုကဖၣ်န့ၣ် မ့ၢ်တၢ်ကတိၤတၢ်ဒီးကစၢ်ယွၤ အိၣ်ဒီးအစိကမီၤအဃိသတးဒီး လၢတၢ်ထုကဖၣ်အဂ့ၢ်န့ၣ် ပကဘၣ်မၤသပှၢ်ပှၢ်န့ၣ်လီၤ. သရၣ် ယိၤကံၣ်ဆိၣ် အဝဲဃ့ဘါထုကဖၣ်တၢ်နီၢ်နီၢ် ဒ်သိးဒီးကမၤန့ၢ်ဝဲဒၣ် စက်ဘီး စပွဲကလၢထၢၣ်, ဒီးအဝဲအတၢ်စံၣ်တဲၤတဲလီၤအပူၤစ့ၢ်ကီးန့ၣ် ဒ်အပာ်လီၤအသး ဒီးတဲဝဲဒၣ်အသိးန့ၣ် အဝဲတဲဒၣ်တၢ်အိၣ်ဖှိၣ်ဖိသ့ၣ်တဖၣ် ဒ်သိးကဘါထုကဖၣ်တၢ်အဂီၢ်လီၤ. တဲဝဲဒၣ် ယဃ့ဘါထုကဖၣ်တၢ်အဃိန့ၣ် ခဲအံၤန့ၣ် ဒ်သိးယဃ့ကစၢ်ယွၤန့ၣ် ကစၢ်ယွၤဟ့ၣ်ယၤ စပွဲကလၢထၢၣ်သ့ၣ်တဖၣ်လံ. အဃိန့ၣ် ပကဘၣ်အိၣ်ဒီးတၢ်ထုကဖၣ်သပှၢ်ပှၢ်လီၤ. သရၣ်အံၤန့ၣ်မ့ၢ်လၢအဖှီၣ်ဝဲယာ်ဝဲအဃိသတးန့ၣ် ပှၤသးစၢ် တနာ်န့ၢ်အီၤဘၣ်. တုၤတၢ်ဘါဝံၤန့ၣ်ဒီး ပှၤသးစၢ်တဂၤဟဲပိာ်ဝဲဒၣ်အခံဒီးတဲဒၣ်သရၣ်ဧၢ, ပအဲၣ်ဒိးကွၢ်နစက်ဘီး, ပအဲၣ်ဒိးကွၢ်ကလၢထၢၣ်, ဒီးအန့ၣ် တၢ်မနုၤအမျိုးအစားလဲၣ် ပအဲၣ်ဒိးသ့ၣ်ညါလီၤ. သရၣ်န့ၣ်ဟဲက့ၤဝဲဒၣ်ဆူဟံၣ်ဒီးဟဲက့ၤကိးဝဲဒၣ်သးစၢ် ဒီးတဲအီၤ, န့ၣ်သးစၢ်အီၤန့ၣ်တဲဒၣ်သရၣ်ဧၢ, နတဲနစက်ဘီးကလၢထၢၣ်န့ၣ် အိၣ်ဖဲလဲၣ်. ဒီးသရၣ်န့ၣ်တဲအီၤ, ဟဲနုာ်လၢယဒၢးပူၤ. ဖဲအဝဲပာ်လီၤဝဲဒၣ်လံာ်အိၣ်အလီၢ် ဖဲန့ၣ်ဒီးတဲဒၣ် ခဲအံၤန့ၣ်န့ၣ် ယဒၢထီၣ်အိၣ်အံၤန့ၣ် လၢအလါလံ. အဃိသတးန့ၣ် ခဲအံၤန့ၣ်န့ၣ် ယဒိးန့ၢ်ဘၣ်လံ, န့ၣ် အိၣ်လၢယဟၢဖၢပူၤလံ. တုၤန့ၣ် ဖဲန့ၣ်တဘျီန့ၣ်န့ၣ် ဒီးပှၤသးစၢ်တဖၣ်န့ၣ် လၢအလဲၤပိာ်ဝဲဒၣ်သရၣ်ဝဲန့ၣ်အခံန့ၣ် နံၤဘၣ်ဖးလဲအီၤ, ဒီးပှၤသးစၢ်တဖၣ်န့ၣ် ဖဲအဝဲဟးထီၣ်ဟးလီၤအခါန့ၣ် မ့ၢ်ထံၣ်သရၣ်ဝဲန့ၣ်ဒီး န့ၣ် တဲဒၣ်လၢသရၣ်ဝဲန့ၣ် ဒၢထီၣ်ဒီးစက်ဘီးကလၢထၢၣ် လၢအဟၢဖၢညါပူၤ ဒီးန့ၣ် ဖူလဲၣ်ဖူသူဝဲဒၣ် သရၣ်အဟၢဖၢ ဒီးနံၤဘၣ်ဖးလဲဝဲဒၣ်လီၤ. သရၣ်ဝဲန့ၣ်န့ၣ် အဝဲဝံသးစူၤ ဒီးဃ့ဘါထုကဖၣ်တၢ် လၢတၢ်သူၣ်အိၣ်သးအိၣ်အပူၤ, လၢတၢ်သူၣ်အံၣ်တဲာ်သးအံၣ်တဲာ် ဒ်သိးဒီးကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်လီၤ. လၢခံန့ၣ် အဝဲဒိးန့ၢ်ဘၣ်က့ၤဝဲဒၣ်တၢ်ဒ်အဃ့ဝဲဒၣ်အသိး အဃိဒီးအဝဲဒၣ်စံးဘျုးကစၢ်ယွၤ လၢအဃ့ဒီးဒိးန့ၢ်တၢ်အဃိန့ၣ်လီၤ. အဃိသတးဒီး ပဝဲပှၤခရံာ်ဖိသ့ၣ်တဖၣ် ပတၢ်အိၣ်မူ ပတၢ်စုကဝဲၤမ့ၢ်ဒၣ်တၢ်ထုကဖၣ်လီၤ. ပမ့ၢ်ကွၢ်က့ၤမ့ၢ်နီၤ လၢလံာ်စီဆှံအပူၤ ပှၤလၢအမၤနၢၤတၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်အိၣ်ဒီးတၢ်ထုကဖၣ်အဃိန့ၣ်လီၤ. နီၢ်အ့စတၢ် အဝဲဒၣ်ဖဲလၢဘၣ်ကီဘၣ်ခဲအဆၢကတီၢ်န့ၣ် တဲဝဲဒၣ်အပှၤဂီၢ်မုၢ်သ့ၣ်တဖၣ်လၢ ဒုၣ်တၢ်အီၣ်ဘါထုကဖၣ်, ခီဖျိလၢ အဝဲသ့ၣ်တဖၣ်ဒုၣ်တၢ်အီၣ်ဘါထုကဖၣ်တၢ်အဃိသတးန့ၣ်ဒီး အဝဲသ့ၣ်တဖၣ်ဒိးန့ၢ်ဝဲဒၣ်တၢ်မၤနၢၤန့ၣ်လီၤ. ဒီးတၢ်ဂ့ၢ်သၢဘီတဘီန့ၣ်န့ၣ် ဒိၣ်တုာ်ခိၣ်ပှဲၤလၢတၢ်စူၢ်တၢ်နာ် ဒီးတၢ်ရ့လိာ်မုာ်လိာ်လီၤ. ဒိၣ်တုာ်ခိၣ်ပှဲၤလၢတၢ်စူၢ်တၢ်နာ်ဒီးတၢ်ရ့လိာ်မုာ်လိာ်န့ၣ်လီၤ. ပမ့ၢ်ကွၢ်က့ၤ လံာ်ယိၤဘးအဆၢဒိၣ် 22 အဆၢဖိ 21 န့ၣ် တဲဝဲဒၣ်, ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. ပတၢ်ရ့လိာ်သးတဂၤဒီးတဂၤန့ၣ် ပကဘၣ်အိၣ်ဒီးတၢ်နာ်န့ၢ်လီၤပသးယၢ်ခီယၢ်ခီလီၤ. ဒ်န့ၣ်အသိး ပဝဲပှၤစူၢ်က့ၤနာ်က့ၤတၢ်တဖၣ် ဒ်သိးပကဒိၣ်တုာ်ခိၣ်ပှဲၤလၢသူၣ်ဂ့ၢ်သးကျိၤအဂီၢ်န့ၣ် ပကဘၣ်ရ့ဒီးယွၤ လၢတၢ်ဖးကစၢ်ယွၤအကလုၢ်ကထါ လံာ်စီဆှံလၢအမ့ၢ်ဝဲဒၣ် ယွၤအကလုၢ်ကထါလီၤ. ပမ့ၢ်ဖးအီၤဒီး ကကတိၤတၢ်ဒီးပှၤ ပသးမ့ၢ်လီၤဘှံးဝဲအခါန့ၣ် အဝဲကဟ့ၣ်ဆူၣ်ထီၣ်ပသးအတၢ်ဂံၢ်တၢ်ဘါ, ဒီးကစၢ်ယွၤအကလုၢ်ကထါန့ၣ် ပဖးအီၤလံၤလံၤ, ပအဲၣ်ဒိးဖးလံၤလံၤလီၤ. ပဖးအီၤလံၤလံၤ ပဒိးန့ၢ်ဘၣ် သးအတၢ်ကူၣ်ဘၣ်ကူၣ်သ့ဖဲန့ၣ်စ့ၢ်ကီးန့ၣ်လီၤ. ဒီးပဖးန့ၣ်န့ၣ် ပဒိးန့ၢ်ဘၣ်စ့ၢ်ကီး သးအတၢ်ဃူတၢ်ဖိးန့ၣ်လီၤ. အဃိသတးဒီး ပဝဲဒ်သိးဒီးပကအိၣ်ဒီး တၢ်ဂံၢ်တၢ်ဘါ, ဒ်သိးပတိဖျိတၢ်ကသ့, ဒ်သိးပခီၣ်ဆၢတၢ်ကသ့ကန့ၢ်အဂီၢ်န့ၣ် လံာ်စီဆှံသိၣ်လိပှၤလၢလၢပှဲၤပှဲၤလီၤ. အဃိသတးဒီး မ်ပကမ့ၢ်ပှၤသ့ၣ်တဖၣ်လၢ အဒိၣ်တုာ်ခိၣ်ပှဲၤလၢ ပတၢ်အိၣ်မူလၢတၢ်ရ့လိာ်ပသးဒီးယွၤစ့ၢ်ကီးန့ၣ်တက့ၢ်. ဒီးတဘျီန့ၣ်န့ၣ် ပဝဲ ပှၤမၤသကိးတၢ်သ့ၣ်တဖၣ် ပအိၣ်ဒီးတၢ်ရ့လိာ်မုာ်လိာ်ပသး လၢတၢ်ထုကဖၣ် လၢကရူၢ်သ့ၣ်တဖၣ်န့ၣ်လီၤ. ဒီးပအိၣ်ဒီးတၢ်ထုကဖၣ်ဒ်န့ၣ်အသိးန့ၣ်န့ၣ် ဟဲစိာ်န့ၢ်ပှၤတၢ်မနုၤလဲၣ်. လၢပတၢ်ရ့လိာ်မုာ်လိာ်သကိးပသးဒ်န့ၣ်န့ၣ် ဟဲစိာ်န့ၢ်ပှၤတၢ်ဆိၣ်ဂ့ၤအါမး ခီဖျိလၢတၢ်တဲာ်ပီၣ်တဲာ်ပီလၢတၢ်ဒိၣ်ထီၣ်ဆူညါအဂီၢ်, ခီဖျိလၢပတၢ်ဖးသကိးကစၢ်ယွၤအကလုၢ်ကထါ, ခီဖျိလၢပတၢ်ဘါထုကဖၣ် လၢတၢ်ရ့လိာ်ပသးဒီးယွၤ ခီဖျိလၢ ထးသွဲတၢ်ထုကဖၣ် ဒ်န့ၣ်အဃိသတးဒီး ပဒိးန့ၢ်ဘၣ်တၢ်သူၣ်မံသးမုာ်လီၤ. အဃိသတးဒီး တၢ်ကတိၤလၢခံန့ၣ် ပှၤလၢအဒိၣ်တုာ်ခိၣ်ပှဲၤတဂၤန့ၣ် ကဘၣ်ဟံးန့ၢ်တၢ်အုၣ်က့ၤခီၣ်က့ၤ တၢ်အိၣ်ဖျဲၣ်ခံစုတစု, ဒီးကဘၣ်လၢပှဲၤဒီးသးစီဆှံလီၤ. ဒီးကဘၣ်ဟ့ၣ်ဆၢက့ၤပှၤလၢအကွဲမုာ်အီၤ, ဒီးကဘၣ်နၢ်ပၢၢ်ကစၢ်ယွၤအကလုၢ်ကထါလီၤတံၢ်လီၤဆဲး, ဒီးကဘၣ်မ့ၢ်စ့ၢ်ကီးပှၤလၢအသ့ၣ်ညါခရံာ်ဒီးမၤတၢ်ဘၣ်ကစၢ်ယွၤအသး, ဒီးကဘၣ်မ့ၢ်စ့ၢ်ကီးပှၤလၢအဘါထုကဖၣ်တၢ်သ့, ဒီးကဘၣ်အိၣ်ဒီးတၢ်အိၣ်မူတီတီလိၤလိၤစီဆှံ, ဒီးကဘၣ်အိၣ်ဒီးတၢ်နာ်အဒိၣ်အယိာ်လၢအတၢ်အိၣ်မူအပူၤန့ၣ်လီၤ. အဂ့ၢ်ဒ်အံၤ, အဝဲမ့ၢ်ပှၤအဂ့ၤလၢပှဲၤဒီးသးစီဆှံဒီးတၢ်စူၢ်တၢ်နာ်လီၤ. အဝဲန့ၣ်ပကထံၣ်ဘၣ်လၢစီၤပီလူးအဝဲဒၣ်န့ၣ် တၢ်အိၣ်မူလၢပှဲၤဒီးတၢ်စူၢ်တၢ်နာ် လၢပှဲၤဒီးသးမုာ်စီဆှံန့ၣ်လီၤ. မ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤကိးဒံကနီၢ်ဂၤဒဲးန့ၣ်တက့ၢ်. တၢ်ဘျုး.